ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ Manager Online ယိၤအတၢ်ကစီၣ်, အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလိာ်သးဒီးပယီၤနီၤ, အဝဲ စံၣ်ညီၣ်ဝဲဒၣ် အခိၣ်အနၢ်ခံဂၤနီၤ. တၢ်ခိၣ်တၢ်နၢ်ခံဂၤအံၤန့ၣ် အဝဲဒၣ်မ့ၢ်ပှၤလၢအဘူးဘူးတံၢ်တံၢ်လိာ်သးဒီး မင်းအောင်လှိုင် လီၤ. အဃိသတးဒီးန့ၣ် မ့ၢ်မနုၤကဲထီၣ်သး ဒီးတၢ်ခံဂၤအံၤလဲၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်တဲပၠးဂ့ၤတံၤသကိးသ့ၣ်တဖၣ်တစဲးနီၤ, ဒီးပှၤလၢအကွၢ်တၢ်ကစီၣ်သ့ၣ်တဖၣ်ဒီး ယဆိကမိၣ်သးသုကသ့ၣ်ညါလံနီၤ, ဘၣ်ဃးဒီးအဝဲဒၣ်တၢ်ကစီၣ်တခါအံၤ ဘၣ်မနုၤအဃိသတးလဲၣ် ထံၣ်လၢ ကညီတၢ်ကစီၣ်သန့နီၤ တနီၤရၤလီၤဒီးတဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤလံစ့ၢ်ကီး. အဃိသတးဒီးန့ၣ်ဒီး သုကနၣ်ပၠးကွၢ်လၢယိၤနီၤ အတၢ်ပာ်ဖျါတစဲးဖိ. တၢ်ကစီၣ်တခါအံၤကွဲးဝဲဒၣ်တထီဘၣ်, ယကဟံးန့ၢ်ဒီးတဲပၠးဂ့ၤတံၤသကိးန့ၣ်လီၤ. ကဲတချုးလၢအဝဲဒၣ်ယကတဲလီၤတၢ်ကစီၣ်ဒံးဘၣ်ဒီး ယကမၤဆိလၢအဝဲဒၣ် KK Fiber တခါနီၤ, KK Fiber တခါ တၢ်တခါအံၤ ယအီၣ်ဒီးယကွဲလံမ့ၢ်ထဲလိၤလိၤနီၤ, အကဲဝဲဒၣ်ကသံၣ်တၢ်မၤစၢၤနီၤ လၢယဂီၢ်တခါ ပှၤဝဲပှၤအီၣ်ဝဲတဂၤတဘၢ ယဲယတပျ့ၤခံဘၢနီၤ. တၢ်တခါအံၤန့ၣ် ယကဘၣ်အီၣ်ထီဘိလီၤ, ဘၣ်ကွဲးလိာ်သးဒီး အဝဲဒၣ်တမ့ၢ်လၢယအီၣ်ဂ့ၤထီၣ်ယ body တမ့ၢ်ဘၣ်, ယအီၣ်လၢအဝဲဒၣ်တၢ်ကဟးထီၣ်အဂီၢ်လီၤ. အဃိသတးဒီးန့ၣ်ဒီး လၢတၢ်အိၣ်ဆူၣ်ချ့အဂီၢ်လီၤ. မဟါတနံၤဒီး အဝဲဒၣ်ယလဲၤလၢသရၣ်မုၣ်လါစ့ဖီအဆဲနီၤ ဖဲမဲဆီး ဖဲ Tesco Lotus ကပၤန့ၣ် ယဆိကမိၣ်သးလၢယကလဲၤပှ့ၤအီၣ်ကစု အဝဲဒၣ်အ fiber တခါအံၤ, ယလဲၤန့ၣ် ယတသီၣ်တသဲဘၣ် ယသ့ၣ်ညါ, အဒ့မုၣ်န့ၣ် ဆါတၢ်ဖဲဆဲပူၤလီၤ. ယလဲၤကးဘၢဃီဒီး ယနၤဒ့ကးနၤကလာ်, အဒ့မုၣ်ထံၣ်လီၤယၤတၢ်ကွၢ်နီၣ်ဝဲဒၣ်ဘၣ်တပျၢ်ဃီ, ဖီၣ်ယကလုၢ်ဘၣ်က့ၤ, ဒီးယလဲၤဟံးထီၣ် fiber တဒၢ, တၢ်တခါအံၤလီၤ. ယလဲၤဟံးထီၣ်ဘျီန့ၣ်ဒီး ယကလဲၤလီၤက့ၤ, ယလဲၤလီၤက့ၤပူၤဘျီဒီး အဝဲဒ့မုၣ်ထံၣ်ထီၣ်ယၤထံၣ်ဃီဒီး အဝဲပကိး phone လၢနီၢ်အိၣ်ယၤဒီးပျၢ်န့ၣ်, တဲဝဲနီၢ်နီၢ် တဲဝဲဒၣ်သရၣ်ဟဲပှ့ၤ fiber မ့ၢ်နကဒွးန့ၢ်အီၤ အပှ့ၤကၢ်လဲၣ် တဲဝဲဒၣ်. ဝံၤဘျီန့ၣ်ဒီး တဲဝဲတၢ်ဒၣ်အနီၢ်ခံဂၤန့ၣ် အဝဲကၠိဖိဝဲတဲယၤ တဲဝဲဒၣ်သးနီတဟံးက့ဘၣ် တဲဝဲဒၣ်, တကးဒံးဘၣ်ဘျီဒီး အဝဲမၢယတဲကးတၢ်ဒီးအနီၢ် တဲကးတၢ်ဒီးသရၣ်မုၣ်လါစ့ဖီ, ဒီးဘျီဒီး အီၣ်ဘၣ်ကလီဒီးဝဲဒၣ်န့ၣ် မ့ၢ်တဲလိာ်ယအီၣ်ဘၣ်ကလီအဝဲဒၣ်အ fiber တခါအံၤ အဒၢတစှၤလံဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢယကလဲၤပှ့ၤအီၣ်ကွၢ်အတၢ် ယတီပာ်လၢကပှ့ၤမုၢ်နီၤလီၤ. အနီၢ်ကီၢ်န့ၣ် ယကပှ့ၤအတၢ်ထီဘိလဲၣ်, အဝဲမ့ၢ်သ့ၣ်ညါချုးဝဲဒၣ်န့ၣ် ဒုးအီၣ်ခီလီၤယၤမးမးလီၤ. အဃိသတးဒီး မ့ၢ်ကသံၣ်တခါ ယပာ်လၢအကဲကသံၣ်လီၤမး, မ့မ့ၢ်လၢယဂီၢ်န့ၣ် ဒီးလၢယိၤတၢ်န့ၣ် ယအီၣ်ယံၤ ဖဲအဝဲဒၣ်ယအီၣ်သရၣ်မုၣ်လါစ့ဖီအတၢ် အမ့ၢ်လၢာ်တဘျီလၢ်လၢ်န့ၣ်ဒီး တၢ်ယသ့ၣ်ညါယမ့ၢ်လဲၤပၢၢ်ထီၣ်န့ၣ် ဘၣ်ဒီးကဒုးအီၣ်ခီလီၤယၤ အဃိသတး ယအီၣ်ယိၤတၢ်ဘၣ်ဘျီအီၣ်ဝံၤဘျီဒီး ယအီၣ်ကဒါက့ၤ ဝံၤဘျီဒီး နီၢ်ကီၢ်န့ၣ် ယအီၣ်လၢအတၢ်န့ၣ် အဘၣ်ယၤမုာ်မး, ဘၣ်ယၤမုာ် ဘၣ်ဆၣ်နာ်က့ဒီးန့ၣ်ဒီး ယတဘၣ်သးလဲၤအဝဲဒၣ်မၤတံာ်တာ်အီၤအါအါဘၣ်, ဒ်သိးဒီးတၢ်တဝီညါအံၤ အဝဲဟ့ၣ်ကဒီးယၤကလီ, အဃိသတးဒီးန့ၣ်ဒီး ယဆိကမိၣ်သးပှၤကညီလၢအဟုးကျၢၤသ့ၣ်တဖၣ်, ပှၤကညီလၢအတၢ်ဟးထီၣ် မ့ၢ်တအိၣ်ဘၣ်သ့ၣ်တဖၣ် တၢ်မ့ၢ်နပာ်ဃာ်အသီအါတကဲထီၣ်ဘၣ်, နကဘၣ်အီၣ်ဟးထီၣ်ကွံာ်လီၤ. အဃိသတးဒီးန့ၣ်ဒီး ယဘၣ်သူတၢ်တခါအံၤထီဘိလီၤ. ကဲဘျုးကဲဖှိၣ်လၢယဂီၢ်ဒိၣ်မး, KK Fiber, အဝဲဒၣ် KK လါစ့ဖီ Fiber, အဝဲအံၤန့ၣ်မ့ၢ်ဝဲဒၣ် ဒိးန့ၢ်ဘၣ်ကလီကဒီးတဘျီကဒီးန့ၣ်လီၤ. ကဲ ခွံခွါဝံၤလံ ယဆိကမိၣ်သးအီၣ်ကသ့လီၤ. အီၣ်လီၤဘျီဒီးကယၤလီၤတၢ်ကစီၣ်လီၤ. အီၣ်ဝံသးစူၤ အဝဲ နအီၣ်လီၤဝံၤဘျီ နဘၣ်အီၣ်ထွဲဒီးထံ, နီၢ်ကီၢ်န့ၣ် နဘၣ်အီၣ်ထွဲဒီးထံတစဲးဖိညါ, အဝဲကွဲးဃာ်ဝဲဒၣ်ဒ်န့ၣ်, ယိၤတၢ်နာ်က့ကွဲးဃာ်ဝဲဒၣ်ကဲန့ၣ်က့လီၤ. ဘၣ်အီၣ်လီၤတစဲးဖိ, ဝံၤဘျီန့ၣ်ဒီး ကတဲလီၤတၢ်ကစီၣ်, တၢ်ကစီၣ်ဒီးအိၣ်ဂီၢ်မုၢ်ဂီၢ်ပၤနၤ ဒီဒူၣ်ဒီထၢလီၤ. တခီညါအံၤမၤသးလၢ ဝံၤလံ, ဝံၤလံ, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပှၤကညီဖိ အ product တခါ လၢတ့ထီၣ်ဝဲဒၣ်, အဃိသတးန့ၣ်ဒီး ပဆီၣ်ထွဲမၤစၢၤလိာ်သးသ့လီၤ. ပကဲပှၤကညီ, ဘၣ်မနုၤအဃိသတးလဲၣ် ဆၢကတီၢ်ခါအံၤန့ၣ်ဒီး ပကတဲတ့ၢ်မးလၢပပှၤကညီသ့ၣ်တဖၣ်န့ၣ်ဒီး အိၣ်ဒီးအတၢ်ဖိတၢ်လံၤအါထီၣ်လံ, အမိၢ်ဂံၢ်အံသၣ်ညၣ်အုၣ်ညၣ်ခၣ်သ့ၣ်တဖၣ် ဒီးကသံၣ်ကသီဒ်အံၤသ့ၣ်တဖၣ် အိၣ်အါမး, အဃိန့ၣ်ဒီး တချုးလၢပကဆီၣ်ထွဲပှၤအူပှၤဂၤဒံးဘၣ်ဒီး ပဆီၣ်ထွဲကညီဖိကဒဲကဒဲ ကျိၣ်စ့လၢဒိးန့ၢ်ဘၣ်သ့ၣ်တဖၣ်န့ၣ်ဒီး လဲၤကဒါက့ၤလၢတၢ်ဖံးစၢၤမၤစၢၤ လၢပပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. ကဲ, လဲၤကဒါလၢတၢ်ကစီၣ်လီၤနီၤ. တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်ခိၣ်တီလၢယိၤကျိာ် တဲဝဲဒၣ်လၢ ศาลทหารคุกสองพันธมิตรใกล้ชิดมินอ่องหล่าย ฐานกบฏทรยศชาติ ဆီတဘ့ၣ်အဝဲ အိၣ်အိၣ်ပြၢဒီးယၤနီၤ ဘၣ်တၢ်နီတမံၤဘၣ်. အဝဲတဲဝဲဒၣ်ဒ်အံၤနီၤ သုးအဃိနီၤ စံၣ်ညီၣ်ဝဲဒၣ်ပှၤဘၣ်မူဘၣ်ဒါခံဂၤ လၢအဝဲဘုးဘုးတၢ်တၢ်နီၤ ရ့လိာ်သးဒီး မင်းအောင်လှိုင် အတၢ်ကမၣ်န့ၣ် ယိၤတဲဝဲဒၣ်လၢ ฐานกบฏทรยศชาติ တၢ်လၢကဘိးန့ၣ် ပှၤပူထီၣ်လီထီၣ်တၢ်နီၤ ပှၤထီဒါထံကီၢ်အတၢ်ကမၣ်န့ၣ်လီၤ. တၢ်ကမၣ်တခါအံၤ မ့မ့ၢ်လၢယိၤကီၢ်န့ၣ် မ့ၢ်တၢ်ကမၣ်လၢ တၢ်သံအပတီၢ်သ့နီၤ တၢ်လၢကဘိးထီရယိးတခါအံၤန့ၣ် အဃိသတးဒီးမ့ၢ်တၢ်ကမၣ်လၢအမူးဒိၣ်မးနီၤ. ဝံၤဘျီန့ၣ် တၢ်ကစီၣ်ခိၣ်တီအဖီလာ်န့ၣ်နီၤ အဝဲ Manager Online န့ၣ် လဲၤဟံးန့ၢ်ဝဲဒၣ်လၢ AFP တဘျီကဒီးနီၤ တဲဝဲဒၣ်ဒ်အံၤ ပှၤလၢအဘူးဒီး မင်းအောင်လှိုင် ခံဂၤ ဘၣ်တၢ်စံၣ်ညီၣ်အသုဝဲသ့ၣ်တဖၣ် ဘၣ်လီၤဝဲဒၣ်လၢဃိာ်ပူၤန့ၣ် အနံၣ် 20 အနံၣ် 20 အတၢ်ကမၣ်န့ၣ် မ့ၢ်ဝဲဒၣ်ပှၤပူထီၣ်လီထီၣ်တၢ်နီၤ ဝံၤဘျီန့ၣ်ဒီး တဲဝဲဒၣ် ဘၣ်ထွဲဃုာ်စ့ၢ်ကီးဒီးတၢ်အီၣ်ကဘျံးအီၣ်ကဘျၣ်ဆၣ် ဝံၤဘျီန့ၣ် တၢ်သူဝဲဒၣ်တၢ်စိတၢ်ကမီၤနီၤ ဖဲအိၣ်လၢမူဒါပူၤအဆၢကတီၢ်ခါန့ၣ် သူတၢ်စိတၢ်ကမီၤလၢတဘၣ်ပူၤတဘၣ်ကျဲဘၣ် အဝဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ် ဖဲမဟါတနံၤ 11 သီ 2023 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် AFP ပာ်ဖျါထီၣ်ကဒီးဝဲဒၣ်တဘျီန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပယီၤသုးအစံၣ်ညီၣ်ကွီၢ်, စံၣ်ညီၣ်ကွီၢ်တခါ တမ့ၢ်လၢကမျၢၢ်အစံၣ်ညီၣ်ကွီၢ်ဘၣ်နီၤ, လၢသုးအစံၣ်ညီၣ်ကွီၢ်နီၤ စံၣ်ညီၣ်ဝဲဒၣ် ပှၤတိခိၣ်တဂၤန့ၣ် ကိးဝဲဒၣ်မံၤလၢ မိမ့ၢ်ထူ ဝံၤဘျီခံဂၤတဂၤန့ၣ် ယါနီၣ်စိ ခံဂၤန့ၣ် တဲဝဲဒၣ် လီၤဘၣ်ဝဲဒၣ်လၢဃိာ်ပူၤန့ၣ် တဂၤန့ၣ် အနံၣ် 20 အဝဲအံၤတဲဝဲဒၣ် မ့ၢ်ဝဲဒၣ်တၢ်ကမၣ်ပတီၢ်ထီကတၢၢ် ပထိၣ်သတြီၤဒီးပှၤလၢလီၤဘၣ်ဃိာ်ပူၤ တစိၤသးအတၢ်ကမၣ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပယီၤသုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ခံဂၤ မိမ့ၢ်ထူတဂၤ ယါနီၣ်စိတဂၤ တၢ်ခံဂၤအံၤန့ၣ် ယဲဒၣ်ဒ်ယတသ့ၣ်ခီသ့ၣ်ညါ ယတနၢ်ဟူနၢ်ပှ့ၤအမံၤနီၢ်ခီၣ်ဘၣ်. ဘၣ်ဆၣ်နာ်က့ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးဒီး ယဟဲတဲပၠးဂ့ၤသု ဝံၤဘျီန့ၣ် လၢတၢ်ကစီၣ်ပူၤန့ၣ် ပာ်ဖျါဝဲဒၣ် မိမ့ၢ်ထူန့ၣ် အဝဲမ့ၢ်ဝဲဒၣ် ယိၤတဲဝဲဒၣ် อดีตประธานคณะกรรมการการลงทุนของพม่า အဝဲဒၣ်ဘၣ်ဃးဒီး ပှၤပၢၤလီၢ်ဆ့ၣ်နီၤလၢတၢ်လဲၤဘျၢလီၤကျိၣ်ဘျၢလီၤစ့လၢကီၢ်ပယီၤအပူၤအခိၣ် ဝံၤဘျီန့ၣ် အဝဲမ့ၢ်စ့ၢ်ကီးဝဲဒၣ် ယိၤကွဲးဝဲဒၣ် หัวหน้าหน่วยงานกำกับควบคุมการแลกเปลี่ยนเงินตราต่างประเทศ အဝဲမ့ၢ်စ့ၢ်ကီးဝဲဒၣ် ပှၤခိၣ်ဒိၣ်ကတၢၢ်တဂၤ လၢကွၢ်ထွဲဘၣ်ဃးဒီးတၢ်လဲကျိၣ်လဲစ့ တဲဝဲဒၣ်ဒ်န့ၣ် ခီပညီန့ၣ်ဒီး စ့ dollar စ့ တရူးစ့ Korea စ့ စ့မတၤဒ်လဲၣ် ကဟဲလၢ နုာ်လီၤလၢကီၢ်ပယီၤပူၤန့ၣ် အဝဲဒၣ်ဟံးမူဒါအခိၣ် ဘၣ်ဃးဒီးတၢ်ဆီတလဲ ကျိၣ်စ့သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ် အတၢ်ကမၣ်န့ၣ် တဲဝဲဒၣ်လၢ ก่อกบฏทรยศชาติจากการรับสินบน မ့ၢ်ဝဲဒၣ်ပှၤလၢအထီဒါထံကီၢ် မ့ၢ်ပှၤလၢပူထီၣ်လီထီၣ်တၢ် ဒီးမ့ၢ်ပှၤလၢအီၣ်ဝဲဒၣ် ခိၣ်ဖးလၢ်ဆှီသ့ၣ်တဖၣ်န့ၣ် အီၣ်ဝဲဒၣ်စ့ကဘျံးကဘျၣ်လၢပှၤဒုးအီၣ်အီၤသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဘၣ်တၢ်သ့ၣ်ညါချုးန့ၢ်ဝဲဒၣ် လၢတၢ်ခံဂၤအံၤန့ၣ် အီၣ်ဝဲဒၣ်ကျိၣ်စ့လၢ company ထံဂုၤကီၢ်ဂၤအ company သ့ၣ်တဖၣ်န့ၣ် ဒုးအီၣ်အီၤတဲဝဲဒၣ် ဖဲလၢအဝဲဒၣ်အိၣ်ဒံးလၢမူဒါပူၤအဆၢကတီၢ်ခါန့ၣ် အဃိသတးဒီး တၢ်အီၣ်ကဘျံးအီၣ်ကဘျၣ်ဆၣ်ဒ်အံၤန့ၣ် မ့ၢ်တၢ်လၢအကမၤကမၣ်ဝဲဒၣ်ထံကီၢ်အတၢ်သိၣ်တၢ်သီန့ၣ်လီၤ. ပှၤကနၣ်ဒုးဖးမုာ်ညါနၤ, ဖးမုာ်ညါအဝဲဒၣ် အတၢ်စံၣ်ညီၣ်တခါအံၤန့ၣ် ဒီးယဆိကမိၣ်သး ကီၢ်ပယီၤပူၤ ပအီၣ်ကဘျံးအီၣ်ကဘျၣ်ဆၣ် ယမ့ၢ်ထဲတၢ်ခံဂၤဘၣ်ခါ ဘၣ်တဘၣ်န့ၣ် ယဆိကမိၣ်သး အတၢ်န့ၣ်မ့ၢ်ကတလၢဘျါဘၢခီဧါ, မ့ၢ်ကအီၣ်ဝဲဒၣ် အီၣ်ကတူၢ်အီၣ်ကလီၤတၢ်အါတလၢ တုၤလၢမ့ၢ် online တအီၣ်ဘၣ်က့ၤကျိၣ်စ့လၢၤဘၣ်ခီဧါ, အဃိသတးဒီးန့ၣ်ဒီး မ့ၢ် online စံၣ်ညီၣ်ကွံာ်အီၤဒ်န့ၣ်ခီဧါ, တဲတဘၣ်ဘၣ်. ဝံၤဘျီန့ၣ်ဒီးတဲဝဲဒၣ်လၢ တၢ်ကစီၣ်န့ၣ်ကွဲးဝဲဒၣ်တဲဝဲဖဲလါဖဲအပူၤကွံာ်န့ၣ် ပယီၤသုးအတၢ်ကစီၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒီး AFP တဲဝဲဒၣ်လၢ မိၢ်မ့ၢ်ထိ တဂၤအံၤန့ၣ် အဝဲဒၣ်ခိး မိၢ်မ့ၢ်ထိ မိၢ်မ့ၢ်ထိမ့ၢ် မိၢ်မ့ၢ်ထိတဂၤအံၤန့ၣ် တဲဝဲဒၣ် တနီၤနီၤန့ၣ် ထံၣ်ဝဲဒၣ်လၢအဝဲဒၣ်အံၤ မ့ၢ်ဝဲဒၣ်ပှၤတဂၤလၢဘၣ်တၢ် ပကတဲတ့ၢ်မး အံးထွဲကွၢ်ထွဲ လုၢ်ဒိၣ်ထီၣ်အီၤ အခီပညီလုၢ်ဒိၣ်ထီၣ်အီၤလၢမူဒါပူၤမ့ၢ်နီၤ အခီပညီန့ၣ် ဒုးဂ့ၤဒုးဝါထီၣ်အီၤ ဒုးကဲထီၣ်အီၤ လၢပှၤကူပှၤကညီကဲထီၣ်ဘၣ်ပှၤခိၣ်ပှၤနၢ်ကန့ၣ်န့ၣ် လၢမ့ၢ် online တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ် အဝဲဒၣ်န့ၣ် ဘၣ်တၢ်ဟ့ၣ်အီၤတၢ်ကမၣ် ဘၣ်ထွဲဘၣ်ဃးလိာ်သးဒီးတၢ် အီၣ်ကဘျံးအီၣ်ကဘျၣ်ဆၣ်လၢအအိၣ်ဝဲဒၣ်လၢမူဒါပူၤအဆၢကတီၢ်ခါ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢဘၣ်တၢ်ထုးထီၣ်ကွံာ်အီၤ လၢအမူအဒါပူၤ လၢ SAC ပှၤပၢထံအီၣ်ကီၢ်နီၤ ပှၤခိၣ်ဒိၣ်နီၤထီသ့ၣ်တဖၣ်န့ၣ် အကျါစ့ၢ်ကီးန့ၣ်လီၤ. အခီပညီန့ၣ်ဒီး ကယဲၢ်မ့ၢ်မူဒါလၢအိၣ်ဒီးအီၤသ့ၣ်တဖၣ် ဘၣ်ဃးဒီးတၢ်လဲၤကျိၣ်တၢ်လဲၤစ့မ့ၢ်ဂ့ၤ ဘၣ်ဃးဒီးတၢ်လဲၤဘျၢလီၤကျိၣ်ဘျၢလီၤစ့ company လၢထံဂုၤကီၢ်ဂၤလၢကလဲၤဘျၢလီၤကျိၣ်ဘျၢလီၤစ့လၢကီၢ်ပယီၤပူၤသ့ၣ်တဖၣ်မ့ၢ်ဂ့ၤ, ဒီး SAC အမူအဒါ လၢဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ဘၣ်တၢ်ထုးထီၣ်ကွံာ်အီၤခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ် လၢယါနီၣ်စိတဂၤန့ၣ်ဒီး အဝဲမ့ၢ်ဝဲဒၣ်အပူၤကွံာ်န့ၣ် ဘၣ်ထွဲဘၣ်ဃးလိာ်သးဒီးကမံးတံာ် လၢတၢ်မၤလဲၢ်မၤကၤ လၢပယီၤသုးပဒိၣ်တဖုအံၤန့ၣ် ပာ်ထီၣ်အီၤစ့ၢ်ကီး အဃိသတးဒီးန့ၣ် တဲဝဲဒၣ်ခံဂၤလၢာ်န့ၣ် ဘၣ်တၢ်နီၢ်စံၣ်ထီၣ်ကွံာ်အီၤ တဘျီဃီခံဂၤလၢာ်န့ၣ်လီၤ. မ့မ့ၢ်လၢတဲဝဲဒၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်စံၣ်ညီၣ်အီၤဖဲလဲၣ်တနံၤဖဲလဲၣ်တသီလဲၣ်န့ၣ် တၢ်ကစီၣ်န့ၣ် တကွဲးဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်လၢတၢ်ဂ့ၢ်တၢ်ကျိၤလၢ အတဘၣ်ထွဲဒီးတၢ်ခံဂၤအံၤဘၣ်တစဲးဖိ, အဝဲတဲဝဲဒၣ်ဒ်အံၤ စးထီၣ်လၢပယီၤသုးဟံးဆူၣ်ဝဲဒၣ်တၢ်စိတၢ်ကမီၤ ဖဲ 2021 န့ၣ်ဒီး ဖဲန့ၣ်အခါန့ၣ် ဝံၤအလီၢ်ခံန့ၣ် တဲဝဲဒၣ်လၢစ့ပယီၤန့ၣ် တမ့ၢ်လၢအပှ့ၤလီၤယိယိတမ့ၢ်ဘၣ် အပှ့ၤန့ၣ် လီၤတဖှူးနီၢ်ဆိ ဒ်သိးဒီးပှၤအိၣ်လၢသ့ၣ်ခံ ပှၤကလီၤတဲာ်ပှၤတဖှူးလီၤသ့ၣ်ဒ့ဒီးသ့ၣ်လၣ်လီၤဆှုမၤသးကကန့ၣ်န့ၣ် တဲဝဲဒၣ်ပယီၤအစ့န့ၣ် လီၤတဖှူးဝဲဒၣ်ထံၣ်န့ၣ် နမၤဘၣ်လၢၤဝဲသ့ဧါ, ဟဲသးခီဖျိလၢထံဂုၤကီၢ်ဂၤ boycott အီၤ sanction အီၤ တရ့ဒီးအီၤဘၣ် တမၤတအီၣ်တမၤလဲၤမၤကၤဒီးအီၤဘၣ် အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ကျိၣ်စ့လၢဘၣ်တၢ်လဲၤဝဲဒၣ်လၢအပူၤကွံာ်န့ၣ် 1 dollar န့ၣ် န့ၢ်ဝဲဒၣ်လၢစ့ပယီၤန့ၣ် 2000 ကျပ်, 2000 ကျပ် ဘၣ်ဆၣ်နာ်က့ဖဲအပူၤကွံာ်စှၤလါအံၤန့ၣ် တဲဝဲဒၣ်လၢ စ့ပယီၤန့ၣ် 1 dollar န့ၣ် ဘၣ်တၢ်လဲၤဝဲဒၣ်န့ၢ်ဝဲ 3600 ကျပ်လံန့ၣ်လီၤ. ဘၣ်ဆၣ်နာ်က့ 3600 ကျပ်အံၤန့ၣ် ဘၣ်တၢ်လဲၤဝဲဒၣ်လၢတမ့ၢ်လၢအဝဲဒၣ်ပဒိၣ်အ bank ဘၣ်, ဘၣ်တၢ်လဲၤဝဲဒၣ်ယိၤတဲဝဲဒၣ်လၢ ตลาดมืด ဒ်သိးဒီး ယအိၣ်ဖဲမဲဆီး ယလဲၤခီဃီၤလဲၤစ့လၢမၠၣ်ဝတံၤ, ပှၤလၢအမၤအီၣ်တၢ်လဲၤကျိၣ်လဲၤစ့သ့ၣ်တဖၣ်န့ၣ် ဟ့ၣ်ဝဲဒၣ်တုၤလၢသၢမၢဃုပီၢ်ကး 1 dollar န့ၣ် ဟ့ၣ်ဝဲဒၣ်တုၤလၢသၢမၢဃုပီၢ်ကးညါ, အဃိသတးဒီးနလဲၤလဲၤလၢပဒိၣ်အ bank ပှၤဟ့ၣ်နၤခံမၢလီၤ, နလဲၤလဲၤလၢပှၤမၤအီၣ်စ့ဒိၣ်န့ၣ် သၢမၢဃုပီၢ်ညါ, မတဂၤလဲၣ်ကလဲၤလဲၤကလၢပဒိၣ်အိၣ်နီၤ, အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤ ပှၤမ့ၢ် online တအဲၣ်ဝဲဒၣ်ဒိၣ်ဒိၣ်ဘၣ်နီၤ, တသူၣ်မံတသးမုာ်ဝဲဒၣ်ဘၣ်, တအဲၣ်ဒိးတဲဝဲဒၣ်လၢအဝဲအံၤ မ့ၢ်စ့ၢ်ကီးဝဲဒၣ် တၢ်မၤနၢၤအီၣ်ဃီၣ်ပဒိၣ်နီၤ အတၢ်ဟဲနုာ်အကျိၤအကျဲတဘိစ့ၢ်ကီးန့ၣ်လီၤ. အဃိသတးန့ၣ် လၢအကတၢၢ်န့ၣ် အဝဲကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢ လၢတၢ်အံၤအဃိ လၢတၢ်လဲၤကျိၣ်လဲၤစ့ ကဒဲကဒဲ လဲၤအီၣ်စ့သ့ၣ်တဖၣ်အံၤအဃိအံၤန့ၣ် ပယီၤပဒိၣ်သ့ၣ်တဖၣ်န့ၣ် ထုးကွံာ်ဝဲဒၣ် တၢ်လဲၤကျိၣ်လဲၤစ့သ့ၣ်တဖၣ်အ license ခဲလၢာ်န့ၣ် တၢ်လီၢ် 166 တီၤနီၤ တဲဝဲဒၣ်ဒ်န့ၣ် စးထီၣ်မးလၢလါမးစးတုၤဝဲဒၣ်လၢဖဲလါ 9 လါတလါဖဲမဟါတလါအံၤန့ၣ်နီၤ ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢတဒိကနၣ်ဝဲဒၣ်ပဒိၣ်အတၢ်နဲၣ်လီၤဘၣ်. အခီပညီန့ၣ် ပဒိၣ်နဲၣ်လီၤဝဲဒၣ်လၢ 1 dollar န့ၣ် နကဘၣ်ဟ့ၣ်အီၤခံမၢလီၤ. ဘၣ်ဆၣ်နာ်က့ အသုဝဲသ့ၣ်တဖၣ်န့ၣ် ဟ့ၣ်ဝဲဒၣ်သၢမၢဒီးဃုပီၢ်ညါ တဲဝဲဒၣ်ဒ်န့ၣ်. အဃိသတးန့ၣ် တၢ်လဲၤကျိၣ်လဲၤစ့အလီၢ်သ့ၣ်တဖၣ်အံၤန့ၣ် 66 တီၤအံၤန့ၣ် ဘၣ်တၢ်ထုးကွံာ်ဝဲဒၣ်အ license အလံာ်အုၣ်သးနီၤ ဆူမဲာ်ညါ လဲၤအီၣ်ကျိၣ်လဲၤအီၣ်စ့တန့ၢ်လၢၤဘၣ်န့ၣ်လီၤ. အဝဲန့ၣ် ပယီၤသုးအတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲ လါမဟါကၢးတဘ့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပယီၤ အခိၣ်အနၢ်ခံဂၤ လၢဘၣ်တၢ်စံၣ်ညီၣ်ပီတ့ဒီးဘၣ်တၢ်နီၣ်စံၣ်ထီၣ်ကွံာ်အီၤလၢအမူအဒါပူၤ ခီဖျိလၢအီၣ်ကဘျံးအီၣ်ကဘျၣ်အဆၣ်နီၤ အတၢ်ကမၣ်န့ၣ် ပှၤဟ့ၣ်အီၤတၢ်ကမၣ် မ့ၢ်ပှၤလၢအထီဒါပူထီၣ်လီထီၣ်တၢ် မ့ၢ်ပှၤလၢထီဒါထံကီၢ်တဲဝဲဒၣ်ဒ်န့ၣ် လီၤဘၣ်ဝဲဒၣ်လၢဃိာ်ပူၤတဂၤ အနံၣ် 20 န့ၣ်လီၤ. အနီၢ်ကီၢ်န့ၣ် မ့ၢ် online မ့ၢ်ဘူၣ်တၢ်တပှၢ်ကတၢၢ်န့ၣ် ကြၢးဘၣ်စံၣ်ညီၣ်ပီတ့လီၤ အကစၢ်သးယဲနၤ မ့ၢ်တဲလိၤလိၤ အကစၢ်နာ်က့န့ၣ် တမ့ၢ်လၢဂီၤပျုၤဘၣ် တမ့ၢ်လၢပတဲဆူးတဲဆါအီၤဘၣ် ကြၢးစံၣ်ညီၣ်လီၤလၢကစၢ်သးဟးထီၣ်ကွံာ်လၢနၤန့ၣ် ယဆိကမိၣ်သးထံကီၢ်ကထီထီၣ်ဖးဒိၣ်ညါနီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤနီၤ တၢ်ကစီၣ်လၢတဲပၠးဂ့ၤတံၤသကိးသ့ၣ်တဖၣ် မ့မ့ၢ်တၢ်တခါအံၤ သးပ့ၤနီၣ်ဆီၣ်ထွဲစၢၤလိာ်သးတဂ့ၤ မ့ၢ်ဝဲဒၣ်ကညီအ product နီၤ KK လါစ့ဖီ fiber ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.